Ready? ညါတူၢ်ဘၣ်ယၤလဲၣ်. Free နီၤ. နတဲအိၣ်ခိးတၢ် dollar နီၤ. နကွၢ်လၢဘျးလံ. အိၣ်တကဲအိၣ်လီၤ, တၢ်ဖျၢၣ်န့ၣ်ဒီး ယအိၣ်ဒီဒူၣ် လီၤ, တၢ်ဖျၢၣ်န့ၣ် နီၤ အယၢကဲလီၤ, dollar န့ၣ်, အိၣ်ဝဲယိၤ, တၢ်ဂၢၢ်တၢ်လံ, တၢ်ဂၢၢ်, တၢ်ဂၢၢ်မးမး, ကၠီမူ ကၠီမူ, တဲအမံၤ, ပှၤလၢသမူတကိး အိၣ်ဆူၣ်အိၣ်ချ့, အိၣ်ဆူၣ်အိၣ်ချ့ အိၣ်ဆူၣ်အိၣ်ချ့, မၤမူနီၢ်ယဲ, ဘၣ်ဝံၤဒီးမ့ၢ်ဘိလီၤဒီးလဲၤအီၣ်မ့ၤလၢ ပှၤ, တၢ်လီၤတဲာ်ကၠီ, ဘၣ်ဝံၤလၢခါအံၤ, လဲၤဝံၤလီၤမ့ၢ်ဘိလီၤန့ၣ်နီၤ, နဲက့ၤကဒါ, နဲက့ၤကဒါတဘျီ, အဝဲအီၣ်လၢသ့ၣ်ခီၣ်ထံးဝဲ, နဲက့ၤကဒါတဘျီတဘျီ, ဝံၤဝဲလဲၣ်. အံၤ ဆိကမိၣ်နမ့ၢ်က့ၤဘျီတဘျီဒီး မၤပျီလီၢ်သီတဘ့ၣ်လီၤလီၤ. နဆ့ၣ်ကျိဘၣ်လၢဝဲအံၤ, ယကျိမ့ၢ်တဘျီဘၣ်ဆ့ၣ်ယဲ, ဝဲပဆ့ၣ်ကျိဘၣ်န့ၣ် ပတဟးဝံၤလီၤ. ဝံၤဒီးမ့ၢ်အီၤ, ဝံၤယီၤ, ဝံၤဒီးမ့ၢ်ဘိလီၤ. လဲၤဆ့ၣ်နီၤလၢသ့ၣ်ခီၣ်ထံးဝံၤကဲမး. ကဲဒ်နဟဲဒၣ်လၢဖဲလဲၣ်ဒီး, ဟးဝ့ခိၣ်ကပၤလဲၣ်, ဟဲဟးကၠီမူ ကၠီမူတဟးအီၣ်နီတဘျီဒီး, ဖးခးဒၣ်, တၢ်စှၤန့ၢ်တၢ်သီဟဲနီတဘျီဒီးကဲ, ကၠီမူန့ၣ်ဘၣ်လံ, မ့ၢ်ဘိတဘိလီၤ. ဝံသူသ့လီၤဆံလၢပသၢပူၤဒုသး, ဝဲ စံၣ်တၢ်မၤ, စံၣ်တၢ်မၤဟဲခးဝဲနီၤဝဲ, စံၣ်တၢ်မၤ. ဝဲလီၤလံ ဝဲလီၤလံ, ဘၣ်လီၤဘၣ်, လါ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 . လဲၤထီၣ်မ့ၢ်အီၤ လဲၤတၢ်လီၢ်လံ လဲၤလံ, ထီၣ်မ့ၢ်အီၤ လဲၤတၢ်လီၢ်လံ, လဲၤ, ဝဲ sniper. လဲၤကွၢ်စၢ်လံနီၤ, ကျိပိၢ်သီၣ်မုၢ်အထံၣ်, ကျိပိၢ်သီၣ်ထံၣ်ကဘၣ်တဒုညါ, တဒုဘီကံၢ်. ဃိလီၤ, ဃိလီၤ, ယအိၣ်လၢ ဘၣ်ယိၣ်ထဲန့ၣ်ကဟဲဃီၤဝဲကစံၣ်ဒီး ဟဲလၢဝဲန့ၣ်, အလၢနတဲယဲၢ်ဃိဝဲ ယတဲဟဲလၢဝဲလဲၣ်, တၢ်ယကွၢ်န့ၣ်လူၤလံၣ်အီၤယိာ်ဝဲ, အဖးနီၤ, ကစၢ်တၢ်ဒုး, ဝဲဒုးဒိၣ်တုာ်ခိၣ်ပှဲၤနီၤ, ဒိၣ်တုာ်ဒံးယၤ, ကစၢ်ဒိၣ်တုာ်ခိၣ်ပှဲၤ, ဝံၤဝဲတလီၤလံၣ်ဘီနီၤယဲ, လီၤတၢ်ဖိညီ, တပြံယၤ ထွဲအီၣ်ကုလံဧါ. ဝံၤဘၣ်နအီၣ်ဝဲယၤ. မိၤဆိဝဲလီၤလံ, ဆိဝဲယၤတမ့ၢ် ယၤဒီးယဖှဲးစ့ဆးလီၤစခါအံၤနီၤ. ယၤဒီးယဖှဲးစ့ ယၤဒီးဖှဲးစ့ဆးလီၤစခါလံန့ၣ်, တၢ်ဒီးလၢဒီးသရၣ်ဂၤမၤန့ၢ်အီၤမ့ၢ်, Square နီၢ်တၢၤတပၣ်ဒီး, Square နီၢ်တၢၤတပၣ်, မၤလ့လိာ်ထီၣ်ဝဲ square ဖဲလဲၣ်ယကပာ်ယၤ, အီၣ်မ့ၤ အီၣ်မ့ၤ အီၣ်မ့ၤ, တမူတကိး အိၣ်ဆူၣ်အိၣ်ချ့, ဟးလိာ်ကွဲလၢပှၢ်ပူၤ, ဟးလိာ်ကွဲလၢပှၢ်လဲၣ်နံၤ, ဟးလိာ်ကွဲလၢပှၢ်ပူၤ, ဘၣ်ဘူ ဘၣ်ဘူ, ဘၣ်ဘူဘူ, ဘၣ်တိၢ်လံ, ပကဲတိၢ် အဝဲလဲၤလီၤဝံၤဖဲ, ပကဲတိၢ်, နမၤလၢဘျီဒီး ပကွၢ်ပအီၣ်မ့ၤ, မ့ၢ်ပှဲၤပှဲၤကျ့, အီၣ်မ့ၢ်န့ၣ်, ယဲယမ့ၢ် ယအီၣ်မ့ၤ ယလၢယမ့ၢ်ဘိတဘိ, ယမ့ၢ်ဘိတဘိန့ၣ် ယအီၣ်ကလၢ် ယမ့ၢ်အီၣ်မ့ၢ်လၢ ယကဘၣ်ဒိၣ်ထီၣ်ကဲဒံးနၤ. တထၢၣ်န့ၣ်လံ ဘၣ်ဒံး, အဲၣ်တၢ်ဒိၣ်လီၤလံ, အဖိသၣ်န့ၣ် ဟးပှဲၤလီၤ, နကလီၤမ့ၢ် ပဖုယဲတိၢ်နီၤ, တတုၤဘၣ်လၢပဒိ, ဘၣ်ယနီၢ်တၢ်အိၣ်ဘၣ်, အလၢတုၤဘၣ်ယိၣ်န့ၣ် ဝဲဟဲတ့ဂီၤကျါ, အကန့ၣ်သိး တၢ်လီၤဖိသၣ်ဘျုး, အမ့ၢ်နီၤ, မ့ၢ်ဂၤဖှဲးဒံနီၤ, ယမၤထံဒီဒူၣ်လၢဖှဲး, အမ့ၢ် အမ့ၢ် အမ့ၢ်, မ့ၢ်ကီး, ဝံၣ်ကီးမီ, ဘၣ်လဲၤရံးကိးဆိဒံး, အီၣ်မ့ၤလၢမိၢ်တၢ်လီၤ, ကၠိပျါဒ်ဒုး ယကလဲၤကိးဘျီကိးလီၤဝဲဒၣ်ကိၢ်ယၤ, ယဝဲဒၣ်ယုၢ်လီၤ, အကိးနၤမးလီၤ, အခိးလီၤမ့ၢ်မး, ဒဲလဲၣ်ကၠီ, မ့ၢ်လီၤလဲၤတၢ်မၤ, ဘၣ်လဲၤဒိသးလၢတိၤဝဲလီၤတၢ်ဝဲဒီး, ဝဲမတဲန့ၣ် ကဲမတဲန့ၣ်, မတဲန့ၣ် နကနၣ်ဘၣ်, ဘၣ်နၤတမုာ်လၢၤ, ဝဲတၢ်အီၣ်ဆိၣ်ဝဲ, မ့ၢ်ယၤဒိချ့လၢ, အဒိဒီးမ့ၢ်မၤတၢ်, အသူဝဲချ့မး, အသူဝဲချ့ဟါ, အသူဝဲချ့မး, နကွၢ်ဒၣ်ယၤ, မ့ၢ်ယၤဝဲပျးယၤလဲၣ်, မၤဒ်, ဝဲမဲၢ်ရမူ, မဲၢ်ရမူ, အမ့ၢ်ထံအသံ, မ့ၢ်လၢအူ, ဘဲကျိး, ပာ်စိလီၤ, ခါမၤနီၢ်ဖိတဂၤ, အိၣ်ဖျဲၣ် အမ့ၢ်လံ, ကၠီမူတဂၤလီၤ မ့ၢ်တဝံၤတဘၣ်, ကၠီမူဒီးတၢ်ကတရံးဒၣ်ကဆိကတ့, လၢပှဲၤခဲလၢာ်, ပှၤဟီမ့ၢ်ယဲယဝံၣ်မးနီၤ, ယမ့ၢ်ဟဲဒၣ်သီၣ်တကးနီၤ, အီၣ်ဒီးညၣ်ဒၢတိၢ်ဒီးမုၢ်ဂ့ၤတိၢ်ဒီးလၢစ့ဖိညၣ်ဂ့ၤတိၢ်န့ၣ်, အီၣ်ဝံၣ်, လါစ့ဖါမ့ၢ်ဟး, လါစ့ဖါဘၣ်ဟးပိာ်ခံဒီး, ပမ့ၢ်ဟးလါစ့ဖါဘၣ်ပိာ်ခံ, လါစ့ဖါမ့ၢ်ဟးခးလံဘီခံ, လါစ့ဖါမ့ၢ်ဟးဒ် ဟးပိာ်ခံဒ်ခးလံဘီခံ, န့ၣ်လီၤ. လါစ့ဖါ လါသံဆိကမိၣ် ဒိယထွဲဝဲနီၢ်ဒုန့ၣ်ဖးဒိၣ်ယၤ, ထွဲဝဲနီၢ်ဒုန့ၣ်ဖးဒိၣ်ယၤ, ဝဲခါန့ၣ်လုၢ်ဒုညါ, ဖးန့ၣ်လီၤ, ယနၢ်ဟူတံၢ်ဒါဒီးလုၢ်ဒု, ယကနၤ, တၢ်ပာ်ယတဒု, နီၢ်ဒုန့ၣ် ပှၢ်လံက့ၢ်လီၤ, အဒုပှၢ်လံက့ၢ်လီၤ, တနီၤပှၤတ့ ဘ့ၣ်လီၤဝံၤဘၣ်ကၤလီၤကဒါအံၤ, ဝါဝဲဖးန့ၣ်နီၤ, တနံၤညါဒ်ဘၣ်ကီး ကၠီမူမးနံၤမုာ်တၢ်နံၤ, တၢ်နံၤညါဒ်ဘၣ်ဂီၤ ပှၤဃိဂၤဒုဂၤဒု ကၠီမူဃိနီတဒုဒံးဘၣ်, ကၠီမူဒၣ်ဟဲအီၣ်ဝံၣ်မ့ၤ, လံယဲၢ် နဃိသၣ်ချုးဝဲလဲၣ်, လံမ့ၢ်အိၣ်ယၤဟ့ၣ်ဒီး အဝဲဝံဒီဝံဧါလဲၣ်. တၢ်န့ၣ်ဘၣ်တဲလီၤ, တၢ်တိၢ်န့ၣ် မ့ၢ်တၢ် မ့ၢ်တၢ်က့ၤတီတၢ်န့ၣ် တီတၢ် ဝံၤလံ ဝံၤလံန့ၣ် ဝံၤဧါ, ဘၣ်ဂီၢ်ဒံးဧါ, ဘၣ်ဂီၢ်အံၤနီၤ, လၢယခါလံာ်ဘီပျး, လၢယခါလံာ်ဘီ, ကုလံဧါန့ၣ်, ဒိလီၤယၤဘၣ်တၢ်, ဖိဘီၣ်ဖိလီၤန့ၣ်, လံာ်မ့ၢ်လီၤယၤကဲမး, တမ့ၢ်ကီး, အီၣ်လံ, ဝဲတၢ်, ဆိဘိလီၤဖိ, အိၣ်လၢ အကွၢ်ဂ့ၤတ့ၢ်ဖျါယဲ, တလီၤဆီဒီး PDF ဖှဲးယဲဘၣ်, တၢ်ကွ့လၢစိပာ်အံၤ, ကွၢ်သ့ၣ်ကပၤကျိလဲၤလၢာ်, ပိာ်တ့ၢ်ဝ့ အံၤပိာ်တ့ၢ်ဝ့, ပိာ်တ့ၢ်ဝ့လဲၣ် ပိာ်တ့ၢ်ဝ့ မ့ၢ်ထံၣ်ပိာ်တ့ၢ်ဝ့ကွၢ်နီၣ်ဃာ်န့ၣ်, ပိာ်တ့ၢ် ကွၢ်နီၣ်ဝဲဒ်န့ၣ် ဒုးဒိးမး, ဝဲသး ဝဲသး, Hello hello တမူတကိး အိၣ်ဆူၣ်အိၣ်ချ့, ဆူၣ်အိၣ်ချ့ ဟးဃုအီၣ်, အိၣ်ပိာ်အိၣ်ဘှံးအသးမး ပကလဲၤထီၣ်, ပကလဲၤထီၣ်, ပကလဲၤထီၣ်စခါ ဘၣ်လဲၤထီၣ်ကြ့းစခါ, လဲၤထီၣ်ကြ့းစခါ, အဝဲ, ပလဲၤထီၣ်န့ၣ် ဘၣ်လဲၤထီၣ်ကဒါ, ဘၣ်လဲၤစ့ဂ့ၤ, ဘၣ်လဲၤစ့ဂ့ၤတၢ်လီၢ် ဘၣ်လဲၤထီၣ်ကြ့း, ဘၣ်လဲၤခီခးတၢ်လူၢ်ခိၣ်န့ၣ် ယသရၣ်ယံၤဆ့ၣ်နီၤအ့ၣ်ဆါ, ကလံၤဟဲလီၤဒီး အဝဲလူၤဃိလံဆူလၢတၢ်ကဆီၣ်, လီၤဝဲလံဒ်န့ၣ်, ကဲမဲာ်လီၤပဲလီၤ, လဲၤလီၤဟီ အဒ်ကလံၤပှဲၤက့ၤပိာ်ဝဲန့ၣ်, အညၣ်မၤလီၤဒ်, တဒ်သိးယခးဃိဃိအမံလိာ်ဒ်န့ၣ်ဘၣ်. ကဲထီၣ်လံဝဲ ကဲထီၣ်လံ, နဃိဒီးလံ. ကဲ ဃိန့ၣ်တပူၤယဲနီၤ, ဃိတမီၢ်ဝဲတလၢာ်, အဒိကဲး, မၤအီၣ်ဒိကဲး. ကဲလံ, ဃိမဲာ် ဃိမဲာ်. အဝဲအခိၣ်လီၤစိဒိၣ်လဲၣ်. လံဆူ ဖိလံဆူ, ဃိလံ ဃိလံ, တၢ်သ့ၣ်နမ့ၢ်ဃိန့ၣ်လီၤ. ဒ်ခံပှဲၤခံပိာ်, လံ, ပှၤညါန့ၣ်, သ့ၣ်ညါဘၣ်, အဝဲထံၣ်အသး လဝါန့ၣ်လိၣ်ဘၣ်, လဝါန့ၣ်လိၣ်ဘၣ် စံလီၤ, လဝါဟးဝဲညါဟးလီၤမ့ၢ်, အယမ လဝါဟးဝဲညါဟး, ဒီးနဒိတ့ၢ်ယၤလၢလီၤ, ဒီးဟုဖးဖးဒိၣ်ဖးဒိၣ်အံၤ, ကွၢ်က့ၤတ့ၢ်, အဝဲယိၤလၢကျိကိး ဃိလံ ဃိလံ, ဃိကလီၤဒ်က့ၤလီၤ, ဖးဘီ ဖးဘီ, ဃိယဲၢ်, ဃိယဲၢ် ကဘၣ်ဘိယၤဃဲ, ဘၣ်ဒီးက န့ၣ်နဃိနၢ်ဘၣ်နီၤ, နနခံဒု, နထုးထီၣ်ပျီ, ထံဆး ဘီဘီဒုဃၣ်ဃၣ်ဒု, တဒုတဲ, ယၤသ့ၣ်န့ၣ်ခံဒုယလီၤနညါပှၢ်, တၢ်ဒုယဃိဂၤဆူၣ်ဝံၤလံ, ခံဒုဖိယလီၤ တအါဘၣ်, လီၤကီတဲယၤ, ခံဒုဖိဃိဂၤထံဆးဒံးဧါ, က့ၤတုၤဒီၣ်လီၤယၤလီၤ, စဲစဲ, ဖးဘီ ဖးဘီ, မ့ၢ်ဘီဘီ ယဆိကမိၣ်တယံာ်န့ၣ်, ကအိၣ်, တယံာ်တကီဘၣ်န့ၣ်, အဘျါတဘျါဂ့ၤန့ၣ်, အဘ့ၣ်ဖးမၤညါလၢဒုး မ့ၢ်လၢမၤ, ဘၣ်နၤလၢခံ, ဘၣ်နၤလၢခံဂၤလၢပှၤယဲၢ်ဘီ, တၢ်အံၤ ဆိဖှဲး မုၢ်ဆိဖှဲး, လၢပလဲၤဝဲန့ၣ် ခးန့ၢ်အဝဲခံဒုဧါ, အဝဲ, အဝဲခးဘၣ်အပူၤလီၤ. တၢ်လဲၤပှဲၤဖိလံတဝံၤနလီၤက့ၤအီၤလီၤ, မ့ၢ်ယဝဲဃီလၢကါယၤ, ယထံၣ်သးလၢကါဝဲ, ကလဲၤတ့ၢ်ဝဲ လံၣ်ဒ့ခါမး, လံၣ်ဒ့စီမူခးဘၣ်ယဲန့ၣ်, လံၣ်ဒ့ခးဘၣ်ယဲ နကိၢ်လဲၤလိၤလၢ, လံၣ်ဒ့ခးဘၣ်နီၤ, လံၣ်ခးဘၣ်ဒီး ဟဲခီပယီၤလၢဘုခ့လီၤကပၤယီၤ, ကျိသးကျိသ့ၣ် ဟဲလၢအမဲရကၤပှၤလဲၤ, အန့ၣ်တဒုန့ၣ်လဲၤကဲကဲဒီး အဘၣ်လဲၤဒိဖု, နတၢ်ဘၣ်ကၠီအါမး, ကၠီဒိၣ်လံ. ယလဲၤပှ့ၤ, ယပှ့ၤထီၣ်မ့ၢ်သ့တထၢဒီး တၢ်ဘျုးတၢ်ဖှိၣ် ပှၤကွၢ်တၢ်ဖိကိးဂၤဒဲး, ယွၤဆိၣ်ဂ့ၤသု အိၣ်ဆူၣ်အိၣ်ချ့, သုဟ့ၣ်ဂံၢ်ဘါ subscribe, like စၢၤပှၤယဲ, ဝံၤလံ. ပကိလံၤလီၤပက့, သုမ့ၢ်တ subscribe ဒီး ဘၣ်လဲၤဒိ, တၢ်မူတတိၤဖးလီၤ. သုမ့ၢ်ကွၢ်တတၢတဘျီန့ၣ် subscribe. သုမ့ၢ်ကွၢ်တတၢတဘျီန့ၣ် subscribe, သုမ့ၢ်ကွၢ်ဘၣ်တတၢတဘျီ, like, share, subscribe လံ subscribe, ဟ့ၣ်ဂံၢ်ဘါ, subscribe ဝဲ, မၤရတၢ်လၢပှၤကွၢ်အါမးယဲ. Okay, okay. Okay, okay.